Okay, တဟါညါအံၤဒ် ပကလဲၤ ပကအီၣ် KFC ဒီး rice မး, ဒီးမ့ၢ်ပက့ၤအီၣ်လၢဖုဒုးဒၢးနၤယဲခဲအံၤ, ကိးကၠီၤဟဲပှ့ၤဒ်အီၣ်ပှၤမး, ကိးကၠီၤတဲ အိၣ်မ့ၢ်စိလၢ ဟံးတၢ်ဘၢကွ့ပျး, ကွ့ဒီးတဲ, ဘၣ်ခိးမးတကိးဒဲး, ကိးကၠီၤကွ့အီၣ်ပှၤမး KFC ပက့ၤအီၣ်, ပက့ၤအီၣ် KFC ဒီးမ့ၢ်လၢဒၢးမး ပှၤအီၣ်ထဲ KFC ယဲဘၣ်လီၤသးကလဲၤ ယွၤဟ့ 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 ယွၤဟ့. Hello. That's good, man. Can I please get family fish? Giant fish, yeah. Giant fish. Giant fish. A giant fish, is that spicy or regular? Spicy. Spicy. Will that be all? Can we also get four supercharged, please? Supercharged sauce? Supercharged for the sauce, yeah. Four, yeah. Not four. Yeah, would that be all? And four frozen Pepsi? So we actually only have frozen raspberry at the moment. Yeah, we get that one. Four frozen raspberries? Yeah. Yeah, would that be all? Yeah. Yes. So I thought you already. Your number then. တဲလၢ giant fish မၤလၢ family fish. Fish မ့ၢ်ဧါ. Okay, ကိးကၠီၤကွ့အီၣ်ပှၤနီၤ. Was that just a spicy family fish? Yeah. Giant fish. Giant fish, yeah. That was 47.95. Quick, man. Bro, quick, bro. အန့ၣ်ကွ့အီၣ်ပှၤ. What drink do you want with that? Pepsi. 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 Can we get another two, please? Sorry? Can we get another two? Thanks, bro. A Pepsi, yeah? So we only have Pepsi Max, is that okay? Yeah, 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 it's all good. Okay, now, okay. Have a good night. You too. ပက့ၤမ့ၢ်တုၤလၢဖုဒုးဒၢးမး. Bro, ကွ့သံန့ၣ် အီၣ်မ့ၢ်န့ၣ် bro. ကွ့သံ ကဲမးမး. ခဲခဲဒ်ဖဲက့ၤတုၤလၢဖုဒုးဒၢးလံ, ခဲအံၤကပျးသု KFC ဒီး KFC ဒီးမတၤလဲၣ်မးပကအီၣ်. ယွၤဟ့, ယွၤဟ့ Dex, you excited? Yes, sir. We're about to eat, man. ပှၤသုန့ၣ်ခီန့ၣ်လၢအီၣ်ဒ်ဝဲ KFC ဝဲ အ့လဲၣ်. အူ ညၣ်အံၤထံ, ဘံခါမးမတၤတိၢ်လဲၣ်, တကိးဆံတိၢ် တကိးဆံတိၢ်, sauce ဂၤဒီး, မနုၤနီၢ်ဒီး KFC လဲၤဒီး sauce ဂၤန့ၣ်, KFC အံၤ, Pepsi, ဖးန့ၣ်, ဝဲနီၢ် sauce ဂၤတမီၢ်, sauce ဂၤ. Sorry. တၢ်ဖုဒုးန sauce နကတ့လီၤ, တမ့ၢ်လံနတစိၤအံၤဘၣ်, sauce ဖးန့ၣ်, စကလါ စကလါမး. Wow. မၤလၢ sauce မး. Wow. Gravy. ပှၤ KFC တဘဲအယၤ, ပတဘုးန့ၣ်အမဲာ်လံ, မုၢ်ကီၢ်လံအတဲအီၣ် KFC တဘဲဘၣ်မးနကွၢ်. First one. First one to အီၣ်ဝဲလီၤဝဲန့ၣ်, မၤယဲလီၤ. Not bad, man. Not bad, man. လၢညါထံ, ညါထံဒီး KFC ဒ်ဘဲနီၤ. ပဒ့ကွၢ်လၢညါထံကဲ, အဝဲနညါထံဒီး KFC မး, နဝဲစါစဝါဘဲ, မၤဘၣ်စဲးဘှဲလါ, ညါထံ KFC, အညါန့ၣ်ပာ်မ့ၢ်ယဲ, ယလၢ sauce ထံအိၣ်ရမ့ၢ်, ဟဲလီၤလၢနဂၤမးလံ. Yeah, yeah, bro. Let's go. ခဲမုၢ်ဆ့ၣ်ဒ်ကဲ, ကွဲစုကွဲကီလီၤနီၤ, ဝဲလံ, KFC ဒ်ဘီလီၤဝဲသ့ၣ်, ပအီၣ်မ့ၢ်ဃဲလီၤအီၣ်ဘူၣ်ဧါ, ပာ်မ့ၢ်ယဲဒၣ်ညါပာ်လံ, KFC ညါထံဒီးမ့ၢ် စးဝါတမီၤ စးဝါမုၢ်နီၢ်တမီၤ စးဝါတမီၤ, စးဝါအယၤတမီၤ, အယၤခဲလၢာ်, တၢ်အယၤလၢကမုၢ်, ဝဲဝဲ, ဝဲန့ၣ်အီၣ်ဒၣ်လၢ scale န့ၣ်နဃဲၤန့ၣ်. Right here, man. Big one. Let's go. ဝဲညါထံဧါ, ညါထံနမူရၣ်, ကၠိဘ့ၣ်ယၤသးလံ. ဘဲကိးမီ, KFC ဒီးညါအံၤထံ, အီၣ်တယံာ်သ့လီၤ. အီၣ်သ့, ဘၣ်နဲၣ်တၢ်လၢၤဘၣ် ပၢနကီၢ်ပူၤန့ၣ်, နဘၣ် explain ယဲလၢ အဝံၤ, ဝံၤလၢကဲ, ထဲန့ၣ်အါဒံးဘၣ်, ဖးဝံၤညါန့ၣ် နတဲ KFC မ့ၢ်လီၤဝဲ, ပှၤဒၢးဒီးပစိၤအါဒၣ်လဲာ်, စိၤအါဒၣ်လဲာ်. ဒီး super chat ဒီဒူၣ်မး sauce ထံ, ဖလီၤတကဟံးမ့ၢ်ဒၣ်, တကပျၢ်ဟးလၢပၢၤပူၤလီၤ, ပဟံးထံဧါ, ထုးလီၤထုးလီၤ ယဟ့ၣ်အီၣ်ဒံးဧါ, ဒီးမ့ၢ်ဟံးလီၤ, န့ၣ်, ဒီးမ့ၢ်ဒၣ်, ကီဝဲမ့ၢ်မ့ၢ်လီၤကဲလီၤ, တဖီလီၤလၢၤကျဲ, ဟံးမ့ၢ်အါ, ပှဲၤန့ၣ်, ဒၣ်လီၤဘုယၤ, ဟံးဒံးဧါ, မ့ၢ်တဘျဲဘၣ်လီၤ, ထဲလီၤ, လဲၤကွၢ်ကသူလၢတဝဲ, မ့ၢ်မတၤသူလဲၣ်, တၢ်ကံမ့ၢ်နီၢ်ကၠးယဲန့ၣ်, တဲနီၢ်ကၠးမ့ၢ်တဲ, တၢ်မံၤဟဲ fresh လၢန့ၣ်, မ့ၢ်တဲဟးပှ့ၤအီၣ် KFC ဘၣ်, ဒ်စါလံ, အလူၤဒီးဖိညါန့ၣ်ယၤန့ၣ်, န့ၢ်တဝါဘၣ်နီၤ, လူၤ kebab န့ၢ်ယဲဘၣ်နီၤ, ဖးတဝံၣ်ယၤန့ၢ်ဆူၣ်လီၤ. အီၣ်တဝံၣ်ဂၤဘၣ်န့ၢ်ဆူၣ်လီၤယၤဝဲ, ဝါလၢခါ, လၢခါဂ့ၤလီၤ, ဘၣ်ဆံၣ်ဘၣ်န့ၣ်, ပှၤလၢပှၤတဖးန့ၣ်, ပာ်လီၤလၢ, နကွၢ်ဒ်ဖးန့ၣ်, အဝဲဒၣ် ဟဲကပှ့ၤအီၣ် ဆီညါမးတဲပှၤသူလၢဒၢးလီၤဒၣ်, နတဲဆိပှၤမူပှၤဝဲ ပှၤလၢကၠီဒၣ်န့ၣ် လီၢ်ခံ, တၢ်ပူၤနီၤ, ဒီးယဲ, စါမးခါန့ၣ်, ဝဲနဖိဒီး, နဖိတဲလီၤကၢ်လီၤ. မီၢ်လံၤကသူအံၤ, စကးလံ, ဟဲရၣ်, ဟဲ perfect. အပှၤတခိၣ်သးဝးလီၤဝဲဒ်န့ၣ်, KFC ဒီး Korean food ဒွးဘၣ်ဝဲန့ၣ်, သတူၢ်ကွၢ် သတူၢ်ထီၣ်ထံလီၤဒ်, ဘၣ်ယၤလဲၣ် လၢမၤလၢ KFC လီၤဟံးထီၣ်, ဟံးထီၣ်မး, ယၤယၤဘၣ်, ဘဲယၤ, KFC ဖးန့ၣ်လၢ, လၢတၢ်တပၢၢ်ယၤဖးန့ၣ်, ဟံးထီၣ်, ကွၢ်ဒီးဂ့ၤယံၤဒီး, ပှၤကညီတၢ်အီၣ်ဒီး, ပှၤကညီတၢ်အီၣ်ဒီး KFC ဒ်ဒီး အဆင်တပြေဘၣ်လိၣ်တဲလၢၤဘၣ်, မၤဝဲ YouTube ယ subscribe နၤတၢ်တၢ် န channel ယၤ န ဒီးပှၤဒိ video ဒီးယၤယံၤဒီး, ဘၣ် explain ယဲသိးနီၤ နဲၣ်စုမုၣ်ခီမုၣ်ဝဲကီး နပၢ်, အဝဲ ဆီညါကၠီ, တၢ်သးပ့ၤဟဲအီၣ်ဒီးက့ၤကွၢ်ပှၤတဖုအီၣ်မံၤဒီး ဆီညါကၠီဒ်ကၠီဒ်, ဆီညါကၠီမးတကးအိၣ်ဒီး, ကလီၤဝါဆီညါကၠီမး, ကလီၤဝါဆီညါကၠီဒီး ပှၤကညီညါအံၤထံမး, လဲၤမးလီၤ, နမ့ၢ်အီၣ်ထဲဆၢညါယဲသးကလဲၤထီၣ်ဘျီ, အမ့ၢ်အိၣ်လၢဘီၣ်ချီဒီး လိတဲာ် ဖးန့ၣ်, ကဲ, ဝဲယွၤအီၣ်လဲၣ်, အမ့ၢ်တလဲၤဘၣ်ဝဲ, ခဲဒ်ပဒိဘၣ်စၢၤပှဲၤလီၤ, ကွဲး, တၢ်ခဲအံၤ မီၢ်လံၤအ sauce ထံမး, ဘဲဘဲနီၢ်စွါ မ့ၢ်နၤနီၢ်စွါ KFC ဒီး ပှၤကညီတၢ်အီၣ်ဒုး ညၣ်အ့ထံဒုး the best, ထံၣ်အသးနၤသ့န့ၣ်, ထံၣ်အသးခဲဆ့လၢဘီကရၢနီၤ,